ဒီပုၢ်ဝဲၢ်လၢအဒိကနၣ်ဝဲဒၣ် Story လၢ The Karen Post YouTube Channel ဒီး Facebook Page သ့ၣ်တဖၣ်, တဟါညါအံၤန့ၣ် ကတဲပၠးဝဲဒၣ်သု story တခါလၢအမ့ၢ်ဝဲဒၣ်နီၤ ပှၤကညီမုၣ်တဂၤ လၢအန့ၢ်ဘၣ်ဝဲဒၣ်အဝၤလၢပယီၤခွါဒၣ်ဝဲ, ဒီးအမံၤပှၢ်ဒၣ်ဝဲန့ၣ် သးဟ့ဝဲဒၣ် ခီဖျိလၢအကဲပှၤကညီမုၣ်အဃိနီၤ, ဒီးအမံၤပှၢ်ဒၣ်ဝဲန့ၣ်နီၤ မၤအၢမၤနးဝဲဒၣ်တုၤလၢအသံတစု, အမံၤပှၢ်မၤအၢမၤနးဝဲဒၣ်န့ၣ်နီၤ လီၤသးဘၣ်ဒိဆံးအါလဲၣ်န့ၣ် ကတဲပၠးဝဲဒၣ်သု လီၤတံၢ်လီၤဆဲး, ဒီးဒီပုၢ်ဝဲၢ်သ့ၣ် နမ့ၢ်ကွၢ်ဝဲဒၣ် story ဝဲလၢ The Karen Post YouTube Channel ဒီး ဝံသးစူၤ subscribe ဘၣ်လၢ YouTube Channel, ဒီးနမ့ၢ်ဒိကနၣ်ဝဲဒၣ်လၢ Facebook Page ဒီး follow ဝဲဒၣ် Facebook Page န့ၣ်တက့ၢ်နီၤ. တၢ်မၤသးအံၤန့ၣ် ကဲထီၣ်ဝဲဒၣ်နီၢ်ကီၢ်လၢအပူၤကွံာ် 36 နံၣ်ဖဲန့ၣ်ဒၣ်ဝဲနီၤ, ပှၤကညီမုၣ်တဂၤလၢအဒိၣ်တၢ်ဂ့ၤဒိၣ်မးနီၤ, လၢအမံၤမ့ၢ်ဝဲဒၣ်နီၤ စ့စ့ဒၣ်ဝဲ, စ့စ့ဒၣ်ဝဲန့ၣ်နီၤ အညၣ်ဝါနီၤ, ဘျီဒ်န့ၣ် အဝဲဒိၣ်တၢ်န့ၣ် တဖုၣ်တထီဘၣ် ကမ့ၢ်ဝဲဒၣ်လၢယဲၢ်ပ့ၤ ယဲၢ်လဲၤမၤဃုလဲၤမၤထဲန့ၣ်ဒၣ်ဝဲနီၤ, ဒီးအခိၣ်ဆူၣ်န့ၣ်ယါဖးထီနီၤ, ခိၣ်ဆူၣ်ဖးထီ ခိၣ်ဆူၣ်သူသူနီၤ, ဒီးအဝဲအိၣ်ဟဲဝဲဒၣ်လၢနီၤ သီသံၣ်ခးလးတၢ်လီၢ်တတီၤဒၣ်ဝဲနီၤ, စ့စ့ဒၣ်ဝဲန့ၣ်နီၤ အဝဲဒိၣ်တၢ်ဂ့ၤဒိၣ်မး မ့ၢ်ဘၣ်တဲန့ၣ်နီၤ ကတိၤတၢ်နာ်က့ကဖီလီၤလီၤ, ဒီးအဝဲ လဲၤထီၣ်ဝဲဒၣ်ကၠိလၢဝ့ၢ်ပူၤမ့ၢ်နီၤ, တုၤမ့ၢ်လၢအထီၣ်ဝဲဒၣ်တီၤထီကၠိန့ၣ် လဲၤအိၣ်ဝဲဒၣ်ဒီးအမုၢ်ဂၤ လၢအဝဲန့ၣ် အင်းစိန် ဖဲန့ၣ်ဒၣ်ဝဲနီၤ, ဒီးအဝဲလဲၤထီၣ်ဝဲဒၣ်ကၠိနီၤ, ဒီးအဝဲထီၣ်ဝဲဒၣ် တီၤထီကၠိဖျိထီၣ်န့ၣ် အဝဲလဲၤထီၣ်ဝဲဒၣ်ကၠိသရၣ်ကၠိမ့ၢ်နီၤ, လၢကကဲထီၣ်ဝဲဒၣ်ကၠိသရၣ်မုၣ်ဒၣ်ဝဲနီၤ, ဒီးဖဲလၢအလဲၤထီၣ်ဝဲဒၣ်ကၠိဖဲန့ၣ်အဆၢကတီၢ်န့ၣ်နီၤ အဝဲတိကိးဝဲဒၣ်ဖိသၣ်ခွါတဂၤနီၤ, ဖိသၣ်ခွါတဂၤအံၤန့ၣ်နီၤ အဒိၣ်တၢ်န့ၣ်နီၤ အနီၢ်ထီနီၤ, ကိးဝဲဒၣ်လၢအဝဲန့ၣ် ယဲၢ်ပ့ၤ 11 သ့ၣ်နီၤ, ဒိၣ်တၢ်ဂီၤထီမးနီၤ, ဘျီန့ၣ် အညၣ်သူကဘံနီၤ တညိၣ်ဆှီကၢ်န့ၣ်ဒၣ်ဝဲနီၤ, အမဲာ်သၣ်ဒၣ်ဝဲန့ၣ် မဲာ်ဖျၢၣ်နါဖျၢၣ်နီၤ, ဒီးဒိၣ်တၢ်ဂ့ၤဒိၣ်မးနီၤ, ဒီးပိာ်ခွါတဂၤဝဲအံၤန့ၣ်နီၤ အကွၢ်ဝဲဒၣ်နီၤ စ့စ့ဒီးအကဲဝဲဒၣ်နီၤ, စ့စ့စ့ၢ်ကီးန့ၣ်နီၤ အဘၣ်သူၣ်ဘၣ်သးဝဲဒၣ်နီၤ ပိာ်ခွါတဂၤအံၤနီၤ, ဘၣ်ဆၣ်ဒီးပှၤခံဂၤအံၤအတၢ်လီၤဆီန့ၣ်နီၤ တဂၤန့ၣ်မ့ၢ်ဝဲဒၣ်ပှၤကညီမုၣ်, တဂၤန့ၣ်မ့ၢ်ဝဲဒၣ်ပယီၤခွါစ့စ့နီၤ. ဒီးမ့ၢ်ဘၣ်တဲန့ၣ်နီၤ မုၢ်မဆါတနံၤညါအံၤဒုး ကလုာ်လီၤဆီန့ၣ် တမ့ၢ်ဝဲဒၣ်တၢ်ဂ့ၢ်ကီထဲန့ၣ်ဘၣ်. ဘၣ်ဆၣ်ဒီးလၢအပူၤကွံာ် 35 နံၣ် 36 နံၣ်လၢကီၢ်ပယီၤဖဲန့ၣ်ဒၣ်ဝဲန့ၣ်နီၤ မ့ၢ်ဝဲဒၣ်ဖဲလၢ သုးမီၤစိရိၤပၢတၢ်အစိကမီၤဒိၣ်ကတၢၢ်ဆူၣ်ကတၢၢ်ဖဲန့ၣ် ဒီးအဝဲသ့ၣ်တလါလီၤဝဲဒၣ်တၢ်သးဟ့လၢကလုာ်ဒူၣ်သ့ၣ်တဖၣ်ဘၢၣ်စၢၤအဃိသတးန့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ်နီၤ သးဟ့လိာ်သးနီၤ လီၤဆီဒၣ်တၢ်ပယီၤဒီးပှၤကညီဒၣ်ဝဲန့ၣ်နီၤ သးဟ့လိာ်ဝဲဒၣ်သးနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ မ့မ့ၢ်ဝဲဒၣ်လၢစ့စ့ ဒီးပိာ်ခွါသးစၢ်လၢအမ့ၢ်ဒၣ်ပယီၤတဂၤအံၤန့ၣ်နီၤ အဝဲသ့ၣ်ခံဂၤအီၤဒ်န့ၣ် အတၢ်အဲၣ်ပုၢ်ထီၣ်ယွၤလီၤဝဲဒၣ်နီၤ တၢ်သးဟ့တခါလၢအိၣ်လၢကလုာ်ဒူၣ်အဘၢၣ်စၢၤန့ၣ် တဘၣ်ဃးဒီးအဝဲသ့ၣ်နီတမံၤဘၣ်နီၤ. လၢအဝဲသ့ၣ်အမဲာ်ချံပူၤန့ၣ်နီၤ လၢအဝဲသ့ၣ်သးစၢ်နီၤ သးဖျၢၣ်ပူၤန့ၣ် ပှဲၤဝဲဒၣ်ဒီးတၢ်အဲၣ်လီၤနီၤ. ဒီးစိၤဆၢကတီၢ်ဖဲန့ၣ်န့ၣ်နီၤ ပိာ်ခွါတဂၤမ့ၢ်သးအိၣ်ဝဲဒၣ်နီၤ ပိာ်မုၣ်တဂၤလံန့ၣ် အဝဲကစးထီၣ်ဝဲဒၣ်ခီဖျိလၢတၢ်ကွဲးလံာ်နီၤ ကွဲးန့ၢ်ဝဲဒၣ်အီၤလံနီၤ. ဒီးဖဲန့ၣ်ပယီၤခွါတဂၤန့ၣ် ကွဲးန့ၢ်ဝဲဒၣ်စ့စ့အလံာ်နီၤ ဒီးတဲဝဲဒၣ်နီၤ ကညီမုၣ်ဖိဧၢနီၤ နဒိၣ်တၢ်ဂ့ၤဒိၣ်နီၤမး နခိၣ်ဆူၣ်သူကတြ့ၣ်ဖးထီနီၤ ဒီးနမဲာ်သၣ် ဝါဝါဖိ လၢအဖျါကဖီလီၤဖိဝဲအံၤန့ၣ်နီၤ ထုးန့ၢ်ဝဲဒၣ်ယသူၣ်သးတုၤဒၣ်လဲာ်လၢ ယမံတန့ၢ်ဘၣ်နီၤ ယမ့ၢ်ဘံၣ်လီၤမဲာ်န့ၣ် ယထံၣ်မှံဒၣ်နၤ ယမ့ၢ်အိးထီၣ်ယမဲာ်ချံန့ၣ် ယမိၣ်သးထံၣ်နၤတဘျီဃီလီၤနီၤ. အဃိသတးန့ၣ် ဝံသးစူၤနီၤ သးကညီၤဘၣ်ဝဲဒၣ် ယသးဖျၢၣ်ဖိအတၢ်တူၢ်ဘၣ်ဝဲအံၤဒီး ဝံသးစူၤဟ့ၣ်ဆၢက့ၤယၤနတၢ်အဲၣ်တက့ၢ်နီၤ. ဒီးမၢဝဲဒၣ် ဝဲန့ၣ် အသကိးလဲၤကၠီၣ်န့ၢ်ဝဲဒၣ် စ့စ့အသကိးမုၣ်နီၤ. ဒီးစ့စ့အသကိးမုၣ်ဒၣ်ဝဲန့ၣ်နီၤ ဟ့ၣ်လီၤဝဲဒၣ်အီၤဒီးတဲပၠးဝဲဒၣ်အီၤလၢနီၤ ပယီၤခွါတဂၤန့ၣ် ကွဲးန့ၢ်ဝဲဒၣ်နလံာ်နီၤ. ဘျီစ့စ့နာ်က့န့ၣ် အဝဲအယံၤခိၣ်မးနီၤ သူၣ်ဟုသးဟုနီၤ ဘၣ်မနုၤဃိအစဲးဝဲဒၣ်ပိာ်ခွါတဂၤန့ၣ်က့နီၤ. ဘျီဒ်န့ၣ် ဖဲန့ၣ်န့ၣ်နီၤ အဝဲ အိးထီၣ်ဖးဝဲဒၣ်လံာ်နီၤ ဖဲန့ၣ်နီၤ အသးပူၤန့ၣ် ပုၢ်ထီၣ်ယွၤလီၤလၢတၢ်အဲၣ်လီၤနီၤ. နာ်က့သ့ၣ်န့ၣ်နီၤ ပိာ်မုၣ်လၢကဒုးလီၤတံၢ်န့ၣ် တကွဲဆၢဖိသၣ်ခွါတဘျီဃီဘၣ်နီၤ. အဃိန့ၣ် အဝဲကိးဃာ်ဝဲဒၣ်တၢ်အဲၣ်တခါန့ၣ်လီၤနီၤ. တတဲဆၢဝဲဒၣ်နီတမံၤဘၣ်နီၤ. ဘျီဖဲန့ၣ်န့ၣ် ပယီၤခွါတဂၤန့ၣ်နီၤ အိၣ်တကဲဘၣ်နီၤ. အိၣ်ကဒီးဝဲဒၣ်တလါဘျီန့ၣ်နီၤ ကွဲးကဒီးဝဲဒၣ်လံာ်အသီတဘ့ၣ်လံနီၤ. ဘျီန့ၣ် မၢဝဲဒၣ်အသကိးလဲၤဆှၢဝဲဒၣ်နီၤ. ဒီးအဝဲမ့ၢ်လဲၤဝဲဒၣ်လၢကၠိန့ၣ်နီၤ ကွၢ်ဟးကွၢ်ကၠိဝဲဒၣ်စ့စ့မ့ၢ်နီၤ. ဒ်သိးကွၢ်ကၠိဝဲဒၣ်ကန့ၣ်သ့ၣ်နီၤ နံၣ်ကမှံလိာ်သးတဂၤတဘျါကန့ၣ်နီၤ. ဒီးအဝဲကွဲးဝဲဒၣ်လံာ်နီၤ ပှဲၤထီၣ်ဝဲဒၣ်လၢအဝဲန့ၣ် အဘ့ၣ် 10 ထဲန့ၣ်ဘၣ်န့ၣ်နီၤ စ့စ့ကွဲးဆၢက့ၤဝဲဒၣ်နီၤ တဲဝဲဒၣ်နီၤ နၤဒီးယၤန့ၣ် ပတၢ်ဆဲးတၢ်လၤလီၤဆီနီၤ ပကျိာ်လီၤဆီဒီးပတၢ်ဘူၣ်တၢ်ဘါလီၤဆီနီၤ ဘၣ်ဆၣ်ဒီးနီၤ ခီဖျိလၢနတၢ်သူၣ်အိၣ်သးအိၣ်နီၤ ဒီးခီဖျိလၢယထံၣ်ဝဲဒၣ်လၢနတဟ့ၣ်ဝဲဒၣ်ဃာ်ဘၣ်အဃိန့ၣ်နီၤ ယအဲၣ်ဒိးမၤသ့ၣ်ညါအါထီၣ်သးလၢနၤနီၤ ပကဃုသ့ၣ်ညါအါထီၣ်လိာ်သး ခံဂၤတၢ်ပာ်သးမ့ၢ်လီၤပလိာ်မးန့ၣ်နီၤ ယကတဲပၠးနၤလၢယသူၣ်အိၣ်သးအိၣ်ဒ်လဲၣ်နီၤ အဝဲတကွဲးဆၢဝဲဒၣ်တဘျီဃီလၢယအဲၣ်နၤဒ်န့ၣ်ဘၣ်နထံၣ်ဧါနီၤ ဘျီဖဲန့ၣ်န့ၣ်နီၤ စ့စ့ဒီးအဝဲန့ၣ်ပယီၤခွါခံဂၤန့ၣ်နီၤ အဝဲသ့ၣ်လဲၤထီၣ်ဝဲဒၣ်ကၠိန့ၣ် ဖၠၣ်စိမိၣ်တဖျၢၣ်ဃီလီၤနီၤ ကၠိမ့ၢ်စံးလီၤန့ၣ်န့ၣ်နီၤ အဝဲသ့ၣ်လဲၤဟးလၢကမါနီၤ ဖီၣ်ကရၢခီၣ်ထံးသ့ၣ်ကၢန့ၣ်သ့ၣ်တဖၣ်နီၤ ဒီးပကတဲလၢပယီၤကျိာ်ဒီးဟးဆဲးလိာ်သးမ့ၢ်နီၤ ဟးကတိၤသကိးတၢ်ဒ်န့ၣ်ဒၣ်ဝဲနီၤ ဒီးစ့စ့တဝဲန့ၣ် အသ့ၣ်ညါဘၣ်အါထီၣ်ဝဲဒၣ်ပှၤတဂၤအံၤဂ့ၤနီၤ မ့မ့ၢ်ဒၣ်ပယီၤဘၣ်ဆၣ်ဒီးနီၤ အသးဂ့ၤမးနီၤ ဘျီဒ်န့ၣ်နီၤ အတူၢ်လိာ်ဝဲဒၣ်စ့စ့ ဒ်သိးတၢ်ဘူၣ်တၢ်ဘါသ့ၣ်မတၤသ့ၣ်ဒီး တဲဝဲဒၣ်နီၤ မုၢ်တနံၤလၢပမ့ၢ်အိၣ်တပူၤဃီန့ၣ်နီၤ ကွၢ်လၢဒ်သိးနတၢ်ဘၣ်သးအသိးန့ၣ်နီၤ ယကအိၣ်မူဝဲဒၣ်နီၤ ဘၣ်မနုၤဃိလဲၣ်နီၤ မ့ၢ်ဝဲဒၣ်လၢယဃ့န့ၢ်နတၢ်အဲၣ် မ့ၢ်ဝဲဒၣ်လၢယလူၤနၤနီၤ အဃိသတးန့ၣ် ဒ်နတၢ်ဘၣ်သးအသိးဒီးယကအိၣ်မူဝဲဒၣ်လီၤနီၤ စးထီၣ်လၢဖဲန့ၣ်န့ၣ်နီၤ စ့စ့ဒီးအဝဲန့ၣ် ပယီၤဖိသၣ်ခွါတဂၤအံၤန့ၣ် အဝဲသ့ၣ်ပာ်အဲၣ်တီလိာ်သးနီၤ ဒီးအဝဲပာ်အဲၣ်တီလိာ်သးန့ၣ်နီၤ ကအိၣ်ဝဲဒၣ် 2 နံၣ်ညါနီၤ တုၤလၢအဝဲဖျိထီၣ်ကၠိဖဲန့ၣ်အီၤဒ်န့ၣ်နီၤ အဝဲကဲထီၣ်ဒၣ်ကၠိသရၣ်မုၣ်ဖိနီၤ လၢဝ့ၢ်တကူၣ် အဝဲန့ၣ် ရပ်ကွက် ဖဲန့ၣ်တတီၤတဝဲနီၤ ဒီးတယံာ်ဘၣ်န့ၣ် အဝဲဖျီဝဲဒၣ်အသးဒီးအဝဲန့ၣ် ပယီၤခွါဝဲအံၤနီၤ ပယီၤခွါဝဲအံၤန့ၣ် အဲၣ်ဒိးဝဲဒၣ်လၢ ကအဲၣ်ဝဲဒၣ်စ့စ့နီၤ လီၤတံၢ်လီၤဆဲးမ့ၢ်နီၤ အဃိန့ၣ်ဃ့ဖျီသးဒီး အဝဲသ့ၣ်ဖျီဝဲဒၣ်သးနီၤ ဒီးမ့မ့ၢ်ဝဲဒၣ်လၢနီၤ ပယီၤခွါတဂၤန့ၣ် အဟံၣ်ဖိဃီဖိန့ၣ် ထံၣ်ဝဲဒၣ်လၢနီၤ စ့စ့န့ၣ်မ့ၢ်ဒၣ်ပှၤကညီမုၣ်တဂၤ ပှၤကစၢၢ်ခိၣ်မုၣ်တဂၤ အိၣ်ဟဲလၢသီသံကွၢ် အဝဲသ့ၣ်တစဲးဝဲဒၣ်နီတစဲးဘၣ် တကးဒံးဘၣ်န့ၣ် အဝဲသ့ၣ်တူၢ်ဘၣ်ဝဲဒၣ်လၢအဖိခွါဖျီသးချ့ဒံချ့ဒူနီၤ ဒီးဘၣ်မနုၤဃိအဖျီသးလၢတၢ်ဂ့ၢ်ချ့ဒံချ့ဒူလဲၣ်နီၤ အဝဲန့ၣ်စ့စ့တၢ်အဲၣ်တီခွါဝဲန့ၣ်နီၤ အဒိးန့ၢ်ဘၣ်ဝဲဒၣ်နီၤ တၢ်မၤတခါလၢအမဲရကၤနီၤ စိၤဆၢကတီၢ်ဖဲန့ၣ် နဒိးန့ၢ်တၢ်မၤလၢအမဲရကၤဒီး ဒီပုၢ်ဝဲၢ်တဘီၣ်ဘၣ်နီၤ အဃိသတးန့ၣ် မ့ၢ်ဝဲဒၣ်ပှၤတဂၤလၢအဖျဲးဝဲဒၣ်ဒိၣ်နီၢ်မးနီၤ ဒီးအဝဲကဲဝဲဒၣ် engineer တဂၤအဃိန့ၣ်နီၤ အဝဲကဟဲမၤတၢ်လၢအမဲရကၤ လၢတၢ်န့ၣ်အဃိန့ၣ် တချုးဒံးအဟဲဘၣ်န့ၣ် အဝဲအဲၣ်ဒိးဖျီသးနီၤ ဂ့ၤဂ့ၤဘၣ်ဘၣ်နီၤ လၢကမၤလီၤတံၢ်ဝဲဒၣ် အတၢ်အဲၣ်ဒီးစ့စ့နီၤ တၢ်စၢဃာ်လိာ်သးနီၤ လၢတၢ်န့ၣ်အဃိန့ၣ် အဝဲဖျီဝဲဒၣ်သးနီၤ ဒီးဖဲန့ၣ်န့ၣ်နီၤ ဖျီသးဝံၤကအိၣ်ဝဲဒၣ်လၢ တနံၣ်ဘျဲၣ်သ့ၣ်ဖဲန့ၣ်အီၤန့ၣ် အဝဲဘၣ်ဟးထီၣ်ဝဲဒၣ်လၢဝ့ၢ်တကူၣ်ဒီးဘၣ်ဟဲဝဲဒၣ်လၢ New York လၢအမဲရကၤလီၤနီၤ အဃိန့ၣ်ကတဲာ်ကတီၤပာ်သးနီၤ ဒီး အဝဲန့ၣ် တချုးလၢအဝဲဟးထီၣ်ဒံးခါဘၣ်န့ၣ် စ့စ့န့ၣ် အဒၢဝဲဒၣ်နီၤ အဒၢဝဲဒၣ်ဘျီန့ၣ် အဝၤန့ၣ်မၤလိာ်ပာ်ဝဲဒၣ်အမိၢ်ပၢ်နီၤ တဲဒၣ်ဝံသးစူၤနီၤ ကွၢ်ထွဲန့ၢ်ဝဲဒၣ်ယမါ ဂ့ၤဂ့ၤဘၣ်ဘၣ်နီၤ ဃုာ်ဝဲဒၣ်ဒီးအဖိတဝဲနီၤ တုၤလၢယဟဲက့ၤတစုနီၤ မၤလိာ်ပာ်ဝဲဒၣ်အမိၢ်ပၢ်ဒ်န့ၣ်နီၤ ဒီးတုၤမ့ၢ်အဆၢကတီၢ်ဘၣ်လၢအဝဲဘၣ်ဟးထီၣ်န့ၣ်နီၤ စ့စ့တဝဲန့ၣ် ဒၢဝဲဒၣ်န့ၣ် ကအိၣ်ဝဲဒၣ်လၢဝဲန့ၣ် 6 လါ 7 လါထဲန့ၣ်လံမ့ၢ်နီၤ. ဘျီဒ်န့ၣ် အဝၤတဝဲန့ၣ် ဘၣ်ဟးထီၣ်ဒၣ်န့ၣ်န့ၣ် အသးတမုာ်ဘၣ်နီၤ. အဃိလဲၣ် ဘၣ်ပာ်တ့ၢ်ဝဲဒၣ်အမါလၢအအဲၣ်ဒိၣ်တဂၤနီၤ, လၢအဒၢန့ၣ် မ့ၢ်ဘၣ်တဲန့ၣ် ပှၢ်ထီၣ်လံနီၤ. ဘၣ်ဆၣ်ဒီးအဝဲတဲပၠးဝဲဒၣ်အမါနီၤ, ဝံသးစူၤနီၤ, တူၢ်ဆါနသးဒီးအိၣ်ခိးစူၤသးယါနီၤ, ယလဲၤတုၤဒီးတၢ်ဖံးတၢ်မၤသ့ၣ်တဖၣ် မ့ၢ်လဲၤသးဘၣ်ဘျီးဘၣ်ဒါဒီးယက sponsor ထီၣ်က့ၤနၤ ဒီးနၤဒီး ပဖိတဝဲန့ၣ် ပကဟဲအိၣ်သကိးဝဲဒၣ်လၢအမဲရကၤဒ်သိးသိးလီၤနီၤ. ဒီးစ့စ့န့ၣ် အဝဲမ့ၢ်ဝဲဒၣ်ပိာ်မုၣ်တဂၤလၢတူၢ်ခီၣ်ပာ်သးသ့နီၤ, အဝဲန့ၣ်အိၣ်ဒီးတၢ်ပာ်သူၣ်ပာ်သးလၢအထီအဃိသတးန့ၣ်နီၤ, အဝၤကလဲၤတၢ်လၢထံတဘ့ၣ်ကီၢ်တဘ့ၣ်နီၤ, အဝဲသူၣ်ဘၣ်ဒိသးဘၣ်ဒိ ဘၣ်ဆၣ်ဒီး အဝဲတဲဝဲဒၣ်ဝၤနီၤ, လဲၤဂ့ၤဂ့ၤနီၤ, အဝဲန့ၣ် ယဆၢမုၢ်လၢ်လၢနတၢ်ဖံးတၢ်မၤခဲလၢာ်ခဲဆ့ကလဲၤသးဘၣ်ဘျီးဘၣ်ဒါ တဘၣ်ကိၢ်တၢ်လၢယဂီၢ်တဂ့ၤနီၤ, ဒီးလၢနဖိဂီၢ်တဂ့ၤနီၤ, ယကအိၣ်တ့ၢ်လၢလီၢ်ခံဒီးယကမၤဝဲဒၣ်အဂ့ၤကတၢၢ်လီၤနီၤ. ဖဲန့ၣ်တဝဲန့ၣ်နီၤ, အဝဲခိးကွၢ်ဝဲဒၣ်နီၤ, ကဘီယူၤဟးထီၣ်ဝဲဒၣ်လၢဝ့ၢ်တကူၣ်ကဘီယူၤပျီနီၤ, ဒီးအိၣ်တ့ၢ်ဝဲဒၣ်နီၤ, ဒီးတုၤမ့ၢ်ကဘီယူၤဟးထီၣ်န့ၣ် အဝဲသးဘၣ်ဒိ ဒ်သိးလၢအဝဲန့ၣ်သးတမုာ်ဘၣ်နီၤ, ဘၣ်မနုၤဃိလဲၣ် နလီၤဖးဒီးပှၤတဂၤဒီး တမ့ၢ်ဝဲဒၣ်ဒ်သိး Facebook အခဲ Messenger အခဲလၢ နကိးလိာ်သး phone နထံၣ်လိာ်သးန့ၣ်မး, ဆၢကတီၢ်ဖဲန့ၣ် နမ့ၢ်ဘၣ်ဆှၢလံာ်တဘ့ၣ်န့ၣ် ကတုၤန့ၣ် တံာ်တာ်ဝဲဒၣ်လၢအလါနီၤ, ဒီးနကကိး phone သ့ၣ်မတၤသ့ၣ်န့ၣ်နီၤ, ကလဲၤဝဲဒၣ်ဆီဆီအဃိန့ၣ် တမ့ၢ်ဝဲဒၣ်တၢ်လၢ အညီဒ်သိးမုၢ်မဆါတနံၤဘၣ်မ့ၢ်နီၤ. အဃိန့ၣ် စ့စ့တဝဲန့ၣ် အသးတမုာ်ဘၣ်နီၤ. သ့ၣ်နီၣ်ဘၣ်ဝဲဒၣ်အဝၤသယုၢ်ဘၣ်ဝဲဒၣ်နီၤ, အဝဲအဲၣ်ဝဲဒၣ်အဝၤစ့လီၤနီၤ, အဝၤနာ်က့အဲၣ်အီၤဖးဒိၣ်လီၤနီၤ. ဘျီဒ်န့ၣ် စ့စ့တဝဲန့ၣ် အဝဲအိၣ်တ့ၢ်ဝဲဒၣ်နီၤ, ဒီးအိၣ်တ့ၢ်ဝဲဒၣ်လၢအကစၢ်ဟံၣ်ဖိတဖျၢၣ်တဝဲလၢအဝၤပာ်တ့ၢ်န့ၢ်အီၤနီၤ. ဒီးဖဲန့ၣ်အဝဲဒၢပှၢ်နီၤ, ဒီးတုၤမ့ၢ်လၢအဒၢပှၢ်န့ၣ်နီၤ, အဝၤလဲၤတၢ်ဝံၤအိၣ်ဝဲဒၣ်တလါဘျဲၣ်သ့ၣ်ထဲန့ၣ်န့ၣ်နီၤ, အဝဲအဟၢဖၢဆါထီၣ်ဝဲဒၣ်နီၤ, ဒီးဘၣ်တၢ်လဲၤစိာ်ဝဲဒၣ်လၢအဝဲန့ၣ် အင်းစိန် အဝဲန့ၣ်တၢ်ဆါဟံၣ်ဖးဒိၣ်နီၤ, ဒီးဖဲန့ၣ်န့ၣ် အဝဲအဖိအိၣ်ဖျဲၣ်လီၤဝဲဒၣ်နီၤ, အဖိအိၣ်ဖျဲၣ်လီၤဝဲဒၣ်အပိာ်မုၣ်ဖိနီၤ, ဒီးအဖိပိာ်မုၣ်ဖိတဂၤအံၤန့ၣ်နီၤ အမံၤမ့ၢ်ဝဲဒၣ်လၢ န့ၢ်န့ၢ်မ့ၢ်နီၤ, လၢပယီၤကျိာ်ဒၣ်ဝဲဒီးအဒိၣ်တၢ်ဂ့ၤနီၤ, အဒိၣ်တၢ်သူကဘံဖိလီၤအဲၣ်လီၤကွံမးနီၤ, ဒီးစ့စ့န့ၣ် အဝဲသးခုညါနီၤ, ဒီးဆိကမိၣ်ဝဲဒၣ်အ့နီၤ, အဝၤမ့ၢ်အိၣ်ဘၣ်ဖုလၢအခီၣ်ထံးဒီးအဝၤကသးခုလီၤနီၤ, ဒီးအဝဲအိၣ်ဖျဲၣ်ထီၣ်ဝဲဒၣ်အဖိဒၣ်လဲာ်န့ၣ်နီၤ, အမံၤပှၢ်တဝဲန့ၣ် တဟဲဒၣ်လဲာ်ဝဲဒၣ်ဘၣ်နီၤ, ဘၣ်မနုၤဃိလဲၣ် အမံၤပှၢ်န့ၣ် အကွၢ်ဝဲဒၣ်စ့စ့တမုာ်ဘၣ်နီၤ, အဃိန့ၣ် စးထီၣ်လၢအဖိခွါဟးထီၣ်န့ၣ်နီၤ, အဖိခွါမၤလီၤတံၢ်ဝဲဒၣ်လၢကကွၢ်ထွဲဝဲဒၣ်အမါဂ့ၤဂ့ၤဘၣ်ဘၣ် ဘၣ်ဆၣ်ဒီးအဝဲတကွၢ်ထွဲအဒဲးမုၣ်ဘၣ်နီၤ, အဒဲးမုၣ်လဲၤအိၣ်ဖျဲၣ်ဖိတကွၢ်ထွဲဘၣ်နီၤ, စ့စ့အီၤဒ်န့ၣ် အမိၢ်ပၢ်ဒီပုၢ်ဝဲၢ်သ့ၣ်အီၤန့ၣ် အိၣ်တ့ၢ်လၢအဝဲန့ၣ် သဝီလၢသီသံခါလးမ့ၢ်နီၤ, အဃိသတးန့ၣ် အဝဲပှၤလၢကအံးထွဲကွၢ်ထွဲကမၤစၢၤတအိၣ်ဘၣ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲအိၣ်ဖျဲၣ်ဝဲဒၣ်အဖိဝံၤဘၣ်န့ၣ်နီၤ, အဟဲက့ၤစိာ်ဝဲဒၣ်အဖိနီၤ, ဟဲက့ၤစိာ်ဝဲဒၣ်အဖိ ဟဲက့ၤအိၣ်ဝဲဒၣ်လၢဟံၣ်နီၤ, ဘၣ်ဆၣ်ဒီးအဝဲ တၢ်လၢနအိၣ်ဖျဲၣ်ဖိဝံၤန့ၣ်နီၤ ပိာ်မုၣ်န့ၣ် ပှၤကဘၣ်မၤစၢၤနၤမ့ၢ်နီၤ, ဒ်သိးပှၤဘၣ်အိၣ်လၢနခီၣ်ထံးအံးထွဲကွၢ်ထွဲနၤထံဧါ, ဘျီန့ၣ် အဝဲပှၤကွၢ်ထွဲအီၤတအိၣ်ဘၣ်နီၤ, ဒီးအါစုအါဘျီန့ၣ်နီၤ ဒ်သိးမူခိၣ်စူၤသ့ၣ်နီၤ အဝဲဘၣ်စံၣ်လီၤဟံးထီၣ်တၢ်ကူတၢ်ကၤလၢအလိလီၤဝဲဒၣ်သ့ၣ်နီၤ, တမ့ၢ်လၢခဲအံၤခဲအံၤလၢပှၤရှုးတၢ်လၢစဲးဘၣ်မ့ၢ်ဧါနီၤ, ရှုးတၢ်လၢစုသ့ၣ်အီၤဒီး အဖီၣ်ဘၣ်ဝဲဒၣ်ထံဃဲသ့ၣ်နီၤ, ဘျီန့ၣ် အဝဲဆိးက့ဒီးနီၤ, ဘျီန့ၣ် အဝဲဆိးက့ထီၣ်ဝဲဒၣ်နီၤ, ဘျီန့ၣ် အဖိတခီန့ၣ် အီနုာ်ဒ်လီၤနီၤ, အကစၢ်ဆိးက့ဒီး ဖဲန့ၣ်ဆၢကတီၢ်န့ၣ် အဖိကအိၣ်ဝဲဒၣ်လၢ 3 လါ 4 လါဖဲန့ၣ်လီၤမ့ၢ်နီၤ, ဘျီဒ်န့ၣ်နီၤ အဝဲဆိးက့တုၤဒၣ်လဲာ်လၢအမၤတပ့ၢ်ဘၣ်န့ၣ်နီၤ, အဝဲတဲဒၣ်ပှၤလၢဟံၣ်ကပၤမ့ၢ် ဝံသးစူၤလဲၤတဲပျးအမံၤပှၢ်နီၤ, လဲၤကဟဲကွၢ်ထွဲကီးယၤက့နီၤ, ဘျီန့ၣ် အမံၤပှၢ်ပယီၤမုၣ်န့ၣ်ဟဲနီၤ, ဘျီအမံၤပှၢ်တဲနီၤ, ပှၤကညီမုၣ်နါသံတဂၤအံၤနီၤ, နဆိးက့ဒီးနတသံနီတဘျီယၤနီၤ, တဲဒၣ်ဆၢန့ၣ်နီၤ, ဘျီတဲ ဟဲကွၢ်ဝဲဒၣ်န့ၣ်နီၤ, ထံၣ်ဝဲဒၣ်လၢစ့စ့ဂဲၤထၢၣ်လၢလီၤမံမးတကဲဘၣ်နီၤ, ဘျီန့ၣ် တဖီဒုအီၣ်ဒုအီဝဲဒၣ်တၢ်နီတမံၤဘၣ်နီၤ, တမၤန့ၢ်ဝဲဒၣ်တၢ်အီၣ်တၢ်အီ တဟ့ၣ်ဝဲဒၣ်ကသံၣ်ကသီနီတမံၤဘၣ်နီၤ, ဘျီဒ်န့ၣ် ဟဲအိၣ်ဝဲဒၣ်နီၤ, ဟဲအိၣ်ဝဲဒၣ်ဒီးကွၢ်ထွဲဝဲဒၣ်ဖိသၣ်နီၤ, အလံၤမုၣ်တဂၤအီၤဒ်န့ၣ် ကွၢ်ထွဲဝဲ, နာ်က့သ့ၣ်အဒဲမုၣ်တဂၤအီၤဒ်န့ၣ်နီၤ, တဟ့ၣ်အီဝဲဒၣ်ကသံၣ်ဘၣ် တကွၢ်ထွဲဝဲဒၣ်ဘၣ်, ဘျီဖဲန့ၣ်န့ၣ်နီၤ စ့စ့န့ၣ် အဝဲဆိးက့ဘၣ်န့ၣ် ဂဲၤထၢၣ်တကဲဘၣ်နီၤ, ဂဲၤထၢၣ်တကဲဘၣ်ဒီးမံလီၤနီၤ, အဝဲန့ၣ် အဂံၢ်အဘါသ့ၣ်တအိၣ်ဘၣ်ထံၣ်ဧါနီၤ, ဘျီဒ်န့ၣ် ခီဖျိလၢအဖီၣ်ထံဃဲကန့ၣ် အသူၣ်အ့ၣ်ထံလီၤကန့ၣ်နီၤ, ဘျီတဘျီဘျီန့ၣ်နီၤ, ဒ်သိးအသးပ့ၤနီၣ်သးကန့ၣ်သ့ၣ် အမဲာ်မူၤသ့ၣ်ကန့ၣ်အီၤ ဒ်တအီၣ်ဘၣ်ပၠးတၢ်ကန့ၣ်အီၤဒီး အဂံၢ်အဘါတဝဲန့ၣ် တဟဲက့ၤထီၣ်န့ၣ် အဂဲၤထၢၣ်လၢလီၤမံမးတကဲဘၣ်နီၤ, အမံလီၤဒ်န့ၣ်န့ၣ် ကအိၣ်ဝဲဒၣ်လၢ 2 နွံ 3 နွံလံသ့ၣ်နီၤ, အမံၤပှၢ်တဝဲန့ၣ်နီၤ, တအံးထွဲကွၢ်ထွဲတကိးန့ၢ်အီၤကသံၣ်သရၣ် တလဲၤဆှၢလၢကသံၣ်သရၣ် တဒုးအီၣ်ဒုးအီကသံၣ်ကသီနီတမံၤဘၣ်နီၤ, တဘျီခီန့ၣ် အဝဲဂဲၤဆၢထၢၣ်ဒီး ကအီၣ်ဒၣ်ကန့ၣ်မ့ၢ်နီၤ, ဃုတၢ်အီၣ်နာ်က့ အမံၤပှၢ်သ့ၣ်န့ၣ် အီၣ်ဒၣ်လၢာ်ကၠီဘၣ်န့ၣ်န့ၣ် တပာ်တ့ၢ်အီၤနီတမံၤဘၣ်နီၤ, ကွၢ်ထွဲဖိသၣ်တဂၤလီၤ တဲဒၣ် ဖိသၣ်တဂၤန့ၣ် ကဲဒၣ်အဖိခွါအဖိအဃိနီၤ, ဖိသၣ်ပိာ်မုၣ်နီၤ, အဝဲန့ၣ် အဃိန့ၣ်ကွၢ်ထွဲဝဲဒၣ်လီၤနီၤ, တဲဒၣ်မ့မ့ၢ်ဒၣ်နၤန့ၣ်နီၤ နကဲဒၣ်ပှၤကညီမုၣ်ဃးသံနီၤ, အဝဲန့ၣ် ယအဲၣ်ဒိးလၢနသံကွံာ်ချ့ချ့နီၤ, တဲဒၣ်ယဖိခွါန့ၣ်နီၤ ကြၢးန့ၢ်ဝဲဒၣ်အမါလၢ ပှၤလၢ အအိၣ်လၢခူပူၤဝ့ၢ်ပူၤ အကူၣ်ဘၣ်ကူၣ်သ့လၢအကျိၣ်အစ့အိၣ်နီၤ, လၢအမၤသးဖျဲၣ်ဖျဲၣ်ရှါရှါနီၤ, ပှၤကညီမုၣ်ဒ်သိးနၤန့ၣ် တဲဒၣ် လဲၤတပူၤမဲာ်ဆှး လဲၤခံပူၤမဲာ်ဆှး တဲဒၣ်အီၤဒီး သီၣ်သီၣ်တၢ်သီၣ်သီၣ် အိၣ်ဟဲလၢကစၢၢ်ခိၣ်ကျၢၢ်သံဘၣ်နီၤ, အကတိၤထါဝဲဒၣ်စ့စ့တပှၢ်လီၤနီၤ, ဘျီစ့စ့န့ၣ် အဝဲဆိးက့တုၤဒၣ်လဲာ်လၢအဂဲၤထၢၣ်တကဲဘၣ်နီၤ, ဘျီတၢ်န့ၣ် အဝဲန့ၣ် ဒ်သိး နဆိးက့အီၤန့ၣ်န့ၣ် အါစုအါဘျီန့ၣ် ဒ်သိးတၢ်ကိၢ်ထီၣ်နၤ ဘျီဒ်န့ၣ် နကပၢၤထီၣ်ဧါနီၤ, ကန့ၣ်မ့ၢ်သ့ၣ်အိၣ်ထီၣ်နီၤ, ဘျီအကပၢၤထီၣ်သ့ၣ်မတၤသ့ၣ်အီၤဒ်န့ၣ် မံလီၤယံာ်ဘျီန့ၣ် အလိၤသ့ၣ်နၢထီၣ်ယၤနီၤ, တၢ်လုၢ်ထံ ဂဲၤဆၢထၢၣ်လုၢ်ထံတကဲက့ဘၣ်နီၤ, ဘျီပှၤတထွါန့ၢ်အလိၤနီတဂၤဘၣ်န့ၣ် တုၤဒၣ်လဲာ်လၢအနၢအလိၤတဝဲ အကၠိနၢထီၣ်ကန့ၣ်မ့ၢ်န့ၣ် ဘျီတၢ်စံးဝဲဒၣ်နီၤ, တၢ်သ့ၣ်တဖၣ်န့ၣ်ဟဲထီၣ်ဝဲဒၣ်နီၤ, တၢ်သ့ၣ်တဖၣ်ဟဲထီၣ်ဝဲဒၣ်လၢအလိၤန့ၣ်နီၤ, ဘျီအမံၤပှၢ်န့ၣ် မၤသကွၢ်နီတစဲးဘၣ်နီၤ, ဘျီအဝဲမံလီၤကန့ၣ် ကအိၣ်ဝဲဒၣ်လၢ အလါကန့ၣ်အီၤ တနံၤဝဲန့ၣ်နီၤ, အဝဲ အကသါဝဲဒၣ်နီၤ, ကဘှၢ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 န့ၣ် အသးသမူန့ၣ်ဟးထီၣ်ဝဲဒၣ်, ဘၣ်မနုၤဃိလဲၣ် အဝဲဆိးက့အီၤန့ၣ်န့ၣ် သံကန့ၣ်နီၤ, ခီဖျိလၢပှၤတအံးထွဲကွၢ်ထွဲယါဘျါအီၤနီတဂၤဘၣ်န့ၣ် စ့စ့န့ၣ်နီၤ အဝဲသံသယုၢ်သညိဝဲဒၣ်တဂၤနီၤ, လၢဝ့ၢ်တကူၣ်ဖဲန့ၣ်တဲဝဲနီၤ အဘူးတံၢ်ဆွေမျိုးအီၤဒီး တအိၣ်ဘူးဒီးပှၤလၢကအဲၣ်အီၤကဟုကယာ်အီၤန့ၣ် တအိၣ်ဝဲဒၣ်နီတဂၤဘၣ်နီၤ ခီဖျိလၢအမံၤပှၢ်သ့ၣ်တဖၣ် control ဝဲဒၣ်အီၤနီၤ. ဒီးဖဲလၢအဝဲသံဒၣ်လဲာ်န့ၣ်နီၤ အဝဲတဖးဘၣ်ဝဲဒၣ်အဝၤအစံးတၢ်ကွဲးအဝၤလံာ်လၢအဆှၢန့ၢ်ဝဲဒၣ်အီၤနီတဘ့ၣ်ဘၣ်. မ့ၢ်အဃိအဝၤဟဲအိၣ်ဝဲဒၣ်လၢ New York န့ၣ်နီၤ အသ့ၣ်နီၣ်ဘၣ်ဝဲဒၣ်အမါသပှၢ်နီၤ ဒီးအဲၣ်ဒိးသ့ၣ်ညါဝဲဒၣ်မ့ၢ်အမါအဖိဆံးန့ၣ် အဖိန့ၣ် အပိာ်မုၣ်အပိာ်ခွါန့ၣ် အဲၣ်ဒိးသ့ၣ်ညါဝဲဒၣ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ဒ်သိးတမ့ၢ်ဝဲဒၣ်လၢပှၤမၤကွၢ် ultrasound တဘျီဃီဘၣ်န့ၣ် အဃိသတးန့ၣ် အဝဲတသ့ၣ်ညါဝဲဒၣ်အဖိန့ၣ် ကမ့ၢ်အပိာ်မုၣ်အပိာ်ခွါဘၣ်နီၤ. အဃိန့ၣ် အဝဲကွဲးန့ၢ်ဝဲဒၣ်အမါလံာ်ကိးလါဒဲလီၤ. နာ်က့လံာ်သ့ၣ်တဖၣ်မ့ၢ်ဟဲန့ၣ်နီၤ အမိၢ်အပၢ်သ့ၣ်တဖၣ်န့ၣ် ဟံးဃာ်ဝဲဒၣ်နီၤ တပျဲထံၣ်ဝဲဒၣ်အဒဲးမုၣ်နီတစဲးဘၣ်နီၤ. ဘျီန့ၣ် အဝၤန့ၣ်ဆှၢန့ၢ်ဝဲဒၣ်အီၤစ့နီၤ ဘၣ်ဆၣ်ဒီးအမံၤပှၢ်သ့ၣ်တဖၣ်န့ၣ်နီၤ ပှ့ၤဝဲဒၣ်ဖဲထူ ပှ့ၤဝဲဒၣ်ပသံထူနီၤ ပှ့ၤအီၣ်တၢ်နီၤ တဟ့ၣ်ဝဲဒၣ်အဒဲးမုၣ်စ့နီတဘၣ်လၢအဝၤဆှၢသ့ၣ်တဖၣ်န့ၣ်ဘၣ်နီၤ တဟ့ၣ်သူဝဲဒၣ်ဘၣ် တအံးထွဲကွၢ်ထွဲအီၤဒၣ်ဘၣ်နီၤ. အဃိန့ၣ် စ့စ့သံန့ၣ် လီၤသးဘၣ်ဒိညါနီၤ. ဒီးအဖိမုၣ်န့ၣ်န့ၢ်အီၤဒ်န့ၣ်နီၤ အဝဲန့ၣ်အမံၤပှၢ်သ့ၣ်န့ၣ် ကွၢ်ထွဲက့ၤဝဲဒၣ်နီၤ ကွၢ်ထွဲဝဲဒၣ်ဖိသၣ်ဝဲန့ၣ်နီၤ တုၤလၢအအိၣ်ဝဲဒၣ်လၢ ဖိသၣ်ဝဲန့ၣ် အိၣ်ဝဲဒၣ်လၢ နွံနံၣ်ဃိးနံၣ်ထဲန့ၣ်ဒၣ်ဝဲနီၤ လၢတၢ်ဂ့ၢ်ဒ်လဲၣ်အီၤဒ်န့ၣ် တသ့ၣ်ညါဘၣ်နီၤ အဝဲသ့ၣ်ဆှၢလီၤဝဲဒၣ်ဖိသၣ်ဝဲန့ၣ်လၢအဖံအဖု အမုၢ်ဂၤဖးတံၢ်လၢအအိၣ်ဝဲဒၣ်လၢသီသံခးလးတပၤန့ၣ်နီၤ လၢအမိၢ် အဘူးတံၢ်ဆွေမျိုးတပၤအိၣ်န့ၣ်နီၤ ဒီးဖိသၣ်ဝဲန့ၣ်နီၤ ဟဲတုၤဝဲဒၣ်လၢသဝီဝဲန့ၣ်နီၤ ဒီးဖိသၣ်ဝဲန့ၣ် ကတိၤပှၤကညီတဘၣ်နီတဖျၢၣ်ဘၣ်နီၤ ကတိၤထဲပယီၤကျိာ်လီၤ. ဘျီအဝဲဟဲတုၤဝဲဒၣ်လၢသဝီဖဲန့ၣ်န့ၣ်နီၤ အဝဲစးထီၣ်ထီၣ်ဝဲဒၣ်ဝဲန့ၣ် ကၠိန့ၣ်သၢတီၤမ့ၢ်နီၤ အဝဲထီၣ်ဝဲဒၣ်ကၠိသၢတီၤဘၣ် အဝဲကတိၤ ပှၤကညီကျိာ်တဘၣ်နာ်က့ မုၢ်ဂၤသ့ၣ်အီၤဒ်န့ၣ် ကဲဝဲဒၣ်ကၠိသရၣ်မုၣ်နီၤ လၢသဝီဝဲန့ၣ်အကၠိတဝဲနီၤ ဒီးန့ၣ်န့ၣ်န့ၣ် အဝဲလဲၤထီၣ်ဝဲဒၣ်ကၠိအီၤဒ် ကၠိတဖျၢၣ်ဝဲန့ၣ်ယါနီၤ ပှၤကတိၤဝဲဒၣ် ပှၤဖိသၣ်ဆၢန့ၣ် ကတိၤပယီၤကျိာ်တဘၣ်နီတဂၤဘၣ်နီၤ အိၣ်တဂၤလၢအကတိၤဝဲဒၣ်ပယီၤကျိာ်ဘၣ်နီၤ ဖိသၣ်တဂၤန့ၣ်ယါ အဝဲအပၢ်အီၤဒ်န့ၣ် ကဲပယီၤမ့ၢ်နီၤ အဃိန့ၣ် အမိၢ်ပှၤညီဒီး အကတိၤပယီၤဘၣ်ဘျ့ၣ်နီၤ အဃိန့ၣ် အဝဲစးထီၣ်ကဲထီၣ်ဝဲဒၣ်သကိးဒဲးန့ၣ်န့ၣ်မ့ၢ်နီၤ ဘျီစးထီၣ်န့ၣ် ပှၤခံဂၤန့ၣ် လဲၤအိၣ်သကိးလိာ်သးဆူၣ်ရၣ်နီၤ ကၠိမ့ၢ်စံၣ်လီၤန့ၣ် လဲၤအိၣ်သကိးလိာ်သးနီၤ အီၣ်မ့ၤတပူၤဃီနီၤ လဲၤမံအိၣ်ကိးလိာ်သးမၤလံာ်တပူၤဃီနီၤ ပိာ်လိာ်သးခံန့ၣ် ကဲဘူနီၤ ဘျီန့ၣ် အဝဲသ့ၣ်ခံဂၤအၢၣ်လီၤဝဲဒၣ်သးလၢ မုၢ်တနံၤန့ၣ်နီၤ အမ့ၢ်ဒိၣ်ထီၣ်ဝဲဒၣ်န့ၣ်နီၤ အကကဲထီၣ်ဝဲဒၣ်ဝဲန့ၣ် ကၠိသရၣ်မုၣ်တဂၤနီၤ ဒီးအကကဲထီၣ်ဝဲဒၣ်ကသံၣ်သရၣ်မုၣ်တဂၤနီၤ အဝဲသ့ၣ်တဲလိာ်ဝဲဒၣ်သးဒ်န့ၣ်နီၤ ဒီးန့ၣ်န့ၣ်တဝဲန့ၣ်နီၤ အဝဲတထံၣ်ဘူးဝဲဒၣ်အပၢ်နီတဘျီဘၣ် နာ်က့အဖံဖုတဲပၠးအီၤအဃိန့ၣ်နီၤ အဝဲသ့ၣ်ညါဝဲအပၢ်လဲၤအိၣ်လၢအမဲရကၤမ့ၢ်နီၤ အဃိသတးန့ၣ် န့ၣ်န့ၣ်တဲပၠးဝဲဒၣ်အသကိးမုၣ်နီၤ တဲဒၣ်လၢ ယပၢ်န့ၣ်လဲၤမၤတၢ်လၢအမဲရကၤနီၤ ယပၢ်မ့ၢ်ဟဲက့ၤန့ၣ်နီၤ ယကဒုးအီၣ်ဝဲဒၣ်နၤ chocolate လၢအဘဲအဆၢသ့ၣ်တဖၣ်လီၤနီၤ ဘျီန့ၣ် အတဲပၠးဝဲဒၣ်အသကိးမုၣ်ဒ်န့ၣ်ဒၣ်ဝဲနီၤ ဒီးအဝဲသ့ၣ်ခံဂၤရ့လိာ်သးမုာ်ရၣ်နီၤ န့ၣ်န့ၣ်တဝဲန့ၣ်နီၤ ကၠိမ့ၢ်စံၣ်လီၤဒၣ်လဲာ် ဒ်သိးအမုၢ်ဂၤမ့ၢ်မးလဲၤပှ့ၤအီၣ်ဒၣ်သ့ၣ်န့ၣ် အဝဲလဲၤကိးဝဲဒၣ်အသကိးမုၣ်ဂၤလီၤနီၤ လဲၤပိာ်လိာ်သးခံခံဂၤနီၤ ကဲဘူနီၤ လဲၤဘါယွၤသ့ၣ်န့ၣ် ခံဂၤတပူၤဃီနီၤ လဲၤပှ့ၤအီၣ်ဒၣ်သ့ၣ်ခံဂၤနီၤ ဘၣ်ပိာ်လိာ်သးခံဆူၣ်ရၣ်နီၤ နာ်က့သ့ၣ်န့ၣ်နီၤ ကအိၣ်ဝဲဒၣ်လၢန့ၣ်န့ၣ်ဟဲအိၣ်ဝဲဒၣ်လၢသဝီဝဲန့ၣ် ကအိၣ်ဝဲဒၣ်ယဲၢ်လါဃုလါနီၤ ဘျီန့ၢ်ဘၣ်ဝဲဒၣ် best friend တဂၤကန့ၣ်မ့ၢ်နီၤ ဘၣ်ဆၣ်ဒီးတနံၤန့ၣ်နီၤ န့ၣ်န့ၣ်တဝဲန့ၣ်နီၤ အမုၢ်ဂၤမးအလဲၤပှ့ၤဝဲဒၣ်တၢ်လၢအဝဲန့ၣ် ပယီၤအိၣ်ယါကွဲတပၤနီၤ ဘျီအဝဲဟဲလီၤဝဲဒၣ်ကျဲဘီန့ၣ် ကျီၢ်လူၤအီၤန့ၣ် အပျံၤတၢ်ဒီးအဟီၣ်ဝဲဒၣ်နီၤ ဘျီဟဲစံၣ်ဝဲဒၣ်လၢအသကိးမုၣ်ဂၤဟံၣ်နီၤ ဘျီတဲဒၣ်နီၤ လဲၤပိာ်အံၤခံနီၤ ယဟးတဂၤတဘူၣ်ဘၣ်ကျီၢ်လူၤယၤနီၤ တၢ်သဝီကန့ၣ် အကျီၢ်သ့ၣ်န့ၣ် ဟးလၢကျဲမုၢ်ခိၣ်နီၤ ထွံၣ်သ့ၣ်ဟးလၢကျဲမုၢ်ခိၣ်တဘျီကီၢ်န့ၣ် ဟးလူၤဝဲညါကန့ၣ်မ့ၢ် ဘျီအသကိးမုၣ်တဲအီၤနီၤ တဘၣ်ပျံၤတၢ်တဂ့ၤန့ၣ်န့ၣ်နီၤ ယကလဲၤဒီးနၤနီၤ ဘျီအဝဲသ့ၣ်ခံဂၤပိာ်လိာ်သးခံဂၤန့ၣ် ဟးတဲအခီခီနီၤ ဟးကတိၤလီၤနံၤတၢ်ခီခီန့ၣ်နီၤ ဝံၤဒီးကုဖိတဒုဒီးလဲၤဝဲဒၣ်လၢပယီၤအိၣ်ဝဲဒၣ်အဝဲန့ၣ် ယါကွဲတပၤန့ၣ်နီၤ ကလဲၤပှ့ၤအီၣ်ဝဲဒၣ်တၢ်ဒိတၢ်လၣ်သ့ၣ်နီၤ ဒီးဖဲလၢအလဲၤပှ့ၤတၢ်ဝံၤအီၤန့ၣ်န့ၣ် အဟဲက့ၤဝဲဒၣ်လၢကျဲအဆၢကတီၢ်န့ၣ်နီၤ တၢ်သဝီန့ၣ်နီၤ အဝဲန့ၣ်လၢပယီၤအိၣ်တပၤန့ၣ် တၢ်ဘံမ့ၢ်နီၤ တၢ်ဘံတမ့ၢ်ဒ်သိးတၢ်ပၢၤမ့ၢ်နီၤ ဘျီန့ၣ်လၢပှၤကညီအိၣ်သဝီပၤန့ၣ်နီၤ အိၣ်ဝဲဒၣ်ဒီးတၢ်လူၤကန့ၣ် ဘျီနမ့ၢ်ဟဲအိၣ်ဝဲဒၣ်လၢပယီၤအိၣ်သဝီပၤဟဲက့ၤအီၤန့ၣ်နီၤ လၢမဲဝါခိၣ်ဒီးတၢ်လုၢ်ကပၤဖဲန့ၣ်န့ၣ်နီၤ အိၣ်ဝဲဒၣ်လၢဒ်သိးပှၤကညီသဝီတၢ်လုၢ်ဖဲန့ၣ် သ့ၣ်အိၣ်ဝဲဒၣ်တထူၣ်နီၤ ဘျီအိၣ်ဝဲဒၣ်လၢတၢ်လုၢ်ကဲနီၤ မ့ၢ်သ့ၣ်ကွၢ်ထီၣ်ဝဲဒၣ်နီၤ တၢ်လုၢ်ဖဲန့ၣ် အထံၣ်ဝဲဒၣ်လၢပှၤပိာ်ခွါတဂၤနီၤ လီၤဂာ်လၢပှၤပိာ်ခွါတမ့ၢ်လၢဖိသၣ်ဘၣ်နီၤ ကမ့ၢ်လၢပှၤလၢအသးနံၣ်လၢအဝဲန့ၣ် 30 ဘျဲၣ်ကန့ၣ် ဟဲလီၤစံၣ်ဝဲဒၣ်နီၤ ဘျီဟဲလီၤစံၣ်ဝဲဒၣ်လၢမူခိၣ်စူၤတစဲးစဲးနီၤ န့ၣ်န့ၣ်ဒၣ်သကိးမုၣ်န့ၣ် ဟးကၠီၣ်ဝဲဒၣ်ဒီး တဒၢမုၣ်မ့ၢ်နီၤ ဘျီဒ်န့ၣ်နီၤ အဝဲန့ၣ် ပှၤတဂၤန့ၣ်ဟဲလီၤစံၣ်ညါနီၤ ဘျီန့ၣ် အဝဲသ့ၣ်တပာ်သူၣ်ပာ်သးဘၣ်နာ်က့ ဟဲတုၤလၢအခီၣ်ထံးမးန့ၣ် ပှၤတဂၤန့ၣ် ကၠီၣ်ထီၣ်ဝဲဒၣ်န့ၢ်န့ၢ်ဝဲန့ၣ်နီၤ, ဟီၣ်ညါနီၤ, အဝဲတဲဒၣ်လၢ ပာ်ဝဲဒၣ်လၢအသးနါပှၢ်န့ၣ် ဟီၣ်ဝဲဒၣ်တဲဝဲဒၣ် ယဖိမုၣ် ယဖိမုၣ်နီၤ, ဘျီဖဲန့ၣ် န့ၢ်န့ၢ်အသဒၢမုၣ်သ့ၣ်လီၤတဲာ် အတၢ်ဖိတၢ်လံၤလၢအပှ့ၤသ့ၣ်လီၤတဲာ်နီၤ, ဘျီအသကိးမုၣ်တဂၤန့ၣ် ဆၢထၢၣ်ကွၢ်ကၢ်န့ၣ် အကမၢကမၣ်သးမ့ၢ်နီၤ, မ့ၢ်တၢ်မနုၤကဲထီၣ်လဲၣ်နီၤ, ဘျီဖဲန့ၣ် ပှၤတဂၤန့ၣ် က့ၤစံၣ်ကၠီၣ်ဝဲဒၣ်န့ၢ်န့ၢ်မ့ၢ်နီၤ, က့ၤထီၣ်ဝဲဒၣ်လၢပှၤကညီသဝီပၤ, က့ၤထီၣ်ဝဲဒၣ်လၢအဝဲန့ၣ် အမုၢ်ဂၤအဟံၣ်ကၢ်န့ၣ်မ့ၢ်နီၤ, ဘျီန့ၢ်န့ၢ်အသကိးမုၣ်တဝဲန့ၣ် အဝဲဟဲက့ၤလၢအကစၢ်ဟံၣ်တဂၤဝဲ ဆိကမိၣ်ဝဲဒၣ် တၢ်မနုၤတခါလဲၣ်နီၤ, မ့ၢ်ပှၤတဂၤန့ၣ် ကဲန့ၢ်န့ၢ်အပၢ်အသၢနီၤ, န့ၢ်န့ၢ်အပၢ်အိၣ်လၢအမဲရကၤဟဲက့ၤဟီဧါနီၤ, ဘျီဖဲန့ၣ်တဝဲန့ၣ်နီၤ, အဝဲဆိကမိၣ်ဝဲဒၣ်ဒီနၤလီၤနီၤ, အသကိးမုၣ်တဂၤအံၤန့ၣ် အပၢ်ဟဲအီၤဧါနီၤ, ဘျီအဝဲတနၢ်ပၢၢ်ဘၣ်နာ်က့သ့ၣ်လၢဂီၤခီန့ၣ် အဝဲလဲၤထီၣ်ကၠီန့ၣ် အဝဲအဲၣ်ဒိးသ့ၣ်ညါမ့ၢ်နီၤ, တၢ်မနုၤကဲထီၣ်သးလဲၣ်နီၤ, ဘျီဖဲန့ၣ်န့ၢ်န့ၢ်ဟဲဝဲဒၣ်နီၤ, ဘၣ်ဟဲကၠီၣ်ဝဲဒၣ် chocolate တခါန့ၣ် အဝဲဝါနီၤ, ဘျီန့ၣ် အကဲဒၣ်ဒ်သိး chocolate အဝါ ဘျီပာ်ဃုာ်စ့ၢ်ကီးဝဲဒၣ်လၢ chocolate ဒီးပှၤထၢနုာ်ဃုာ်ဝဲဒၣ်ဒီး cheese တၢ်န့ၣ်သ့ၣ်နီၤ, ဘျီဒုးအီၣ်ဝဲဒၣ်အသကိးမုၣ်ဧါ ဟဲကၠီၣ်ဝဲဒၣ်တၢ်ဂီၤဒီဒူၣ်အီၤန့ၣ် ပျးန့ၢ်ဝဲဒၣ်အပၢ်အဂီၤ အပၢ်မၤတၢ်လၢ New York နီၤ, ဘျီအဒိဝဲဒၣ်တၢ် ကျဲသ့ၣ်တဖၣ်မုာ်ညါဘၣ် အသကိးမုၣ်န့ၣ် ကွၢ်ဒ်တဲနီၤ, တၢ်လၢအမဲရကၤန့ၣ် မုာ်ပသံဟီနီၤ, ဘျီဒ်န့ၣ်နီၤ အဝဲသ့ၣ်ကိးကးသကိးတၢ်န့ၣ် န့ၢ်တဲပျးဒၣ်လၢအပၢ်ဟဲက့ၤလံနီၤ, အဝဲသးခုညါနီၤ, ဘျီဒ်န့ၣ် အဝဲတဲဒၣ်လၢ ဘၣ်သ့ၣ်ဒီးအပၢ်ကက့ၤကိးလီၤနီၤ, ဖဲန့ၣ်န့ၢ်န့ၢ်အသကိးမုၣ်တဝဲန့ၣ်နီၤ အသးတမုာ်ဘၣ်နီၤ, တဲဒၣ် နမ့ၢ်က့ၤလၢဝ့ၢ်တကူၣ်ဒီး တထံၣ်ဘၣ်လၢၤနၤဘၣ်နီၤ, နမ့ၢ်က့ၤန့ၣ် ကွဲးအိၣ်တကိးဒ်ယၤနီၤနီၤ, မုၢ်တနံၤန့ၣ် ပမ့ၢ်ဒိၣ်ထီၣ်ဒီး ပကထံၣ်လိာ်သးနီၤ, မ့တမ့ၢ်ဒီး ဟဲက့ၤအိၣ်ကိးကဒါက့ၤယၤလၢသဝီဖဲအံၤနီၤ, အသကိးမုၣ်တဲအီၤဒ်န့ၣ်, ဘျီန့ၢ်န့ၢ်န့ၣ် အီၣ်လီၤဝဲဒၣ် တဲဒၣ်တဘၣ်ကိၢ်တဂ့ၤနီၤ, ယတသးပ့ၤနီၣ်နၤဘၣ်နီၤ, နၤန့ၣ် နကဲယ best friend လီၤ လၢသဝီဝဲအံၤန့ၣ်နီၤ, ဘျီဒ်န့ၣ် န့ၢ်န့ၢ်အီၤဒ်န့ၣ်နီၤ, တၢ်လၢအအိၣ်ဖျဲၣ်လံအတထံၣ်ဘၣ်အပၢ်နီၤ, ထံၣ်ဘၣ်ခဲအံၤဘျီန့ၣ် အသူၣ်ခုသးခုပှဲၤလူၤကွံာ်လီၤနီၤ, နာ်က့မ့မ့ၢ်န့ၢ်န့ၢ်အသကိးမုၣ်တဂၤန့ၣ် အသးအုးတစဲးစဲး ဘၣ်မနုၤဃိ အသ့ၣ်ညါဝဲဒၣ်လၢ တယံာ်ဘၣ်န့ၣ် န့ၢ်န့ၢ်တဝဲန့ၣ်နီၤ ကဟးသဒၣ်ကွံာ်လီၤနီၤ, ဘၣ်သ့ၣ်သ့ၣ်တမ့ၢ်လၢကဟဲက့ၤကဒါက့ၤလၢၤဘၣ်နီၤ, ဘၣ်သ့ၣ်သ့ၣ်ကလဲၤလၢအမဲရကၤယဲ အဝဲဆိကမိၣ်ဝဲဒၣ်ကန့ၣ်နီၤ, ဒီးဒ်အဆိကမိၣ်ဝဲဒၣ်အသိးလီၤနီၤ, လီၢ်ခံတနံၤန့ၣ်နီၤ န့ၢ်န့ၢ်တဟဲလၢၤကၠိဘၣ်နီၤ, ဘျီန့ၣ် စးထီၣ်လၢမုၢ်တနံၤဝဲန့ၣ် အဝဲတထံၣ်ဘၣ်လၢၤဝဲဒၣ်န့ၢ်န့ၢ်နီတဘျီဘၣ်နီၤ, ဘျီန့ၣ် န့ၢ်န့ၢ်တဝဲန့ၣ်နီၤ လီၤမၢ်နီၤ, မ့ၢ်အက့ၤအိၣ်ဖဲလဲၣ်ဖဲလဲၣ်သ့ၣ်ညါဘၣ်နီၤ, ဘျီန့ၣ် အသကိးမုၣ်တဂၤန့ၣ် ထီၣ်ကၠိလၢသဝီဖဲန့ၣ်လွံၢ်တီၤနီၤ, ဘျီယဲၢ်တီၤန့ၣ် ဘၣ်လဲၤထီၣ်လၢပယီၤသဝီနီၤ, ယဲၢ်တီၤ ဃုတီၤ နွံတီၤ ဃိးတီၤ ခွံတီၤ တီၤဆံ, အဝဲထီၣ်ကၠိန့ၣ်နီၤ, အဝဲန့ၣ် တဘျီဘျီန့ၣ် အဝဲသ့ၣ်နီၣ်ထီၣ်ဝဲဒၣ်န့ၢ်န့ၢ်မ့ၢ်နီၤ, ဆိကမိၣ်ဝဲဒၣ် အသကိးမုၣ်တဂၤအံၤလဲၤတုၤက့ၤဖဲလဲၣ်နီၤ, ဘၣ်ဆၣ်ဒီးဖဲန့ၣ်အဆၢကတီၢ်န့ၣ်နီၤ ဒ်သိး social media ခ့တအိၣ်ဘၣ် phone သ့ၣ်မတၤသ့ၣ်တညီဒံးဘၣ်အဃိန့ၣ် အဝဲသ့ၣ်နီၣ်ဝဲဒၣ်အသကိးတဘျီတဘျီနာ်က့သ့ၣ်န့ၣ်နီၤ အမၤတဘၣ်ဘၣ်နီၤ, ဒီးဖဲန့ၣ်န့ၣ် အဝဲဒီးသကိးမုၣ်န့ၢ်န့ၢ်န့ၣ် တၢ်ဆဲးကျၢတအိၣ်လၢၤဘၣ်နီၤ, ဘၣ်သ့ၣ်သ့ၣ်န့ၢ်န့ၢ်လဲၤလၢအမဲရကၤလံ အဝဲတသ့ၣ်ညါဘၣ်နီၤ, ဒီးအဝဲအိၣ်ဝဲဒၣ်တုၤလၢအဝဲန့ၣ် အဖျိထီၣ်ဝဲဒၣ်တီၤထီၣ်ကၠိန့ၣ် အဝဲလဲၤအိၣ်လၢဒဲကဝီၤနီၤ, အဝဲလဲၤအိၣ်ဝဲဒၣ်လၢဒဲကဝီၤ 6 နံၣ်နီၤ, ဘျီဖျိဒီးတီၤထီၣ်ကၠိနီၤ ကဲထီၣ်ဝဲဒၣ်ကၠိသရၣ်မုၣ်က့နီၤ အဝဲစ့ၢ်ကီးဖျဲးက့လီၤနီၤ, ဘျီဒ်န့ၣ် တနံၤန့ၣ်လၢတၢ်တပာ်သူၣ်ပာ်သးန့ၣ်နီၤ အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကဟဲဘၣ်လၢအမဲရကၤမ့ၢ်နီၤ, ဘျီအဝဲဟဲတုၤလၢအမဲရကၤန့ၣ်နီၤ social media ခ့မ့ၢ်နီၤ အဝဲသ့ၣ်နီၣ်ထီၣ်ဝဲဒၣ်အသကိးမုၣ်န့ၢ်န့ၢ်မ့ၢ်နီၤ, ဒီး စးထီၣ်ဖဲန့ၣ် အဝဲဟးဃုဝဲဒၣ်အီၤနီၤ, ကွဲးလီၤဝဲဒၣ်မံၤလၢ Facebook ပူၤသ့ၣ်နီၤ နာ်က့သ့ၣ်န့ၣ် ဃုဝဲဒၣ်တဘၣ်ဘၣ်နီၤ, ဘၣ်မနုၤဃိလဲၣ် ဘၣ်သ့ၣ်သ့ၣ်န့ၢ်န့ၢ်တဝဲန့ၣ် တသူ Facebook ဘၣ်, ဘၣ်မနုၤဃိပှၤတနီၤနီၤ တမ့ၢ်လၢအအိၣ်လၢ social media ဝဲကိးဂၤဒဲးဘၣ်မ့ၢ်နီၤ, အဃိသတးန့ၣ် အဝဲဃုကွၢ်လၢ Facebook ယၤခီယၤခီမ့ၢ်အိၣ်တဘျီဘျီမ့ၢ်သ့ၣ်နီၣ်ထီၣ်န့ၣ် ဃုဝဲဒၣ်လီၤ, ဘၣ်ဆၣ်ဒီးတုၤလၢခဲအံၤန့ၣ်နီၤ အတထံၣ်ဘၣ်ဒံးဝဲဒၣ် အသကိးမုၣ် တထံၣ်လိာ်က့ၤဝဲဒၣ် အသကိးမုၣ်တဂၤအံၤဒံးဘၣ်နီၤ, မုၢ်တနံၤန့ၣ်နီၤ တၢ်ဟဲဝံ မ့ၢ်အိၣ်ဒံးနီၤ မ့ၢ်လီၤပလိာ်ဒ်န့ၣ်နီၤ အဝဲဆၢမုၢ်လၢ်ဝဲဒၣ်လၢအကထံၣ်ဘၣ်က့ၤဒံးဝဲဒၣ် အသကိးမုၣ်တဂၤအံၤနီၤ, အဝဲနာ်ဝဲဒၣ်လၢအသကိးမုၣ်တဂၤအံၤကသ့ၣ်နီၣ်စ့ၢ်ကီးလီၤနီၤ, ဘၣ်မနုၤဃိလဲၣ် လၢသဝီဝဲန့ၣ်နီၤ အသကိးမုၣ်လၢအန့ၢ်ဘၣ်ဝဲဒၣ်အဆိကတၢၢ်တဂၤလၢအကတိၤပှၤညီကျိာ် ပယီၤကျိာ်နီၤ, အဃိသတးန့ၣ် အဝဲနာ်စ့ၢ်ကီးဒၣ်လၢအသကိးမုၣ်ကသ့ၣ်နီၣ်ခူသူၣ်အီၤက့ၤလီၤမ့ၢ်နီၤ, ဒီးပှၤလၢအဒီသကိးဝဲဒၣ်ဒီးန့ၢ်န့ၢ်နီၤ အကဲဒၣ်န့ၢ်န့ၢ်အ best friend န့ၣ် မ့ၢ်ဝဲဒၣ်ယၤလီၤနီၤ, အန့ၣ်ကဲဝဲဒၣ်ယသကိးမုၣ်နီၤ, အဝဲ တၢ်မၤသးခဲလၢာ်ခဲဆ့န့ၣ်နီၤ မ့ၢ်ဝဲဒၣ်အဝဲအမိၢ်နီၤ လၢအဝဲဒၣ်လၢယသဝီလီၤနီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် story တခါနီၤ လၢယဟ့ၣ်ခီဟ့ၣ်နီၤဝဲဒၣ်သုနီၤ, ဒီးယသ့ၣ်နီၣ်ဘၣ်ဝဲဒၣ်ယသကိးမုၣ်တဂၤအံၤသပှၢ်လီၤနီၤ, အဝဲန့ၣ် ယဆိကမိၣ်ယတၢ်အိၣ်မူတစိၤအံၤဘၣ်သ့ၣ်သ့ၣ် ယတထံၣ်ဘၣ်က့ၤလၢၤဘၣ်မ့ၢ်နီၤ, တၢ်ယဃုအီၤတဘၣ်ဘၣ်ထံၣ်ဧါနီၤ, မ့ၢ်အဟဲအိၣ်လၢ New York ဒီးအပၢ် မ့ၢ်အအိၣ်တ့ၢ်လၢကီၢ်ပယီၤလၢဝ့ၢ်တကူၣ်ဧါ, မ့ၢ်အလဲၤလၢထံကီၢ်ဂၤ ပတသ့ၣ်ညါဘၣ်နီၤ, တၢ်ဖဲလၢယအိၣ်ဝဲဒၣ် လွံၢ်တီၤနီၤ, လွံၢ်တီၤတမ့ၢ်ဧါ သၢတီၤနီၤ, သၢတီၤနံၣ်န့ၣ်, သၢတီၤမ့ၢ်ခံတီၤ မ့ၢ်တနီၤသးမုၢ်နီၢ်ဘၣ်နီၤ, ကဘၣ်မ့ၢ်ဝဲဒၣ်လၢခံတီၤသၢတီၤဖဲန့ၣ်လီၤမ့ၢ် ဆိကမိၣ်ဝဲဒၣ်နီၤ. နာ်က့တၢ်ကဲထီၣ်ဝဲဒၣ်သးဒီးအမိၢ်န့ၣ်မ့ၢ်ဝဲဒၣ်တၢ်နီၢ်ကီၢ်လီၤနီၤ, လီၤသးဘၣ်ဒိညါနီၤ. ပှၤတဲပျးဘၣ်လၢယဖိသၣ်ခါမ့ၢ်နီၤ, ယတိၢ်နီၣ်ဘၣ်တမံၤမ့ၢ်နီၤ, ယကဟ့ၣ်ခီဟ့ၣ်နီၤဝဲဒၣ်သုနီၤ. ဘၣ်သ့ၣ်သ့ၣ်အတၢ်တူၢ်ဘၣ်ဝဲန့ၣ်နီၤ, ကနၣ်ဒိၣ်န့ၢ်ဒံးဝဲဒၣ်အန့ၣ်ဒံးနီၤ. မ့ၢ်ဘၣ်တဲန့ၣ်နီၤ, အဝဲန့ၣ်အဝၤန့ၣ်အဲၣ်အီၤလီၤမ့ၢ်နီၤ. ဘၣ်ဆၣ်ဒီးအမံၤပှၢ်တဝဲန့ၣ် အၢလၢအဖီခိၣ်ဒံးဧါနီၤ, ခီဖျိလၢကလုာ်ဒူၣ်တၢ်ကွၢ်တလီၤဒီးတၢ်သူၣ်ဟ့ၣ်သးဟ့ၣ်လိာ်သးနီၤ. ဒီးလၢတၢ်ပၢၢ်စၢၤန့ၣ်နီၤ, ယၤဒီးယ best friend မုၣ်ကဲ ပတထံၣ်ဘၣ်လိာ်သးလၢၤဘၣ်နီၤ. အိၣ်ဝဲဒၣ်လၢအနံၣ်န့ၣ် ပကတဲပှၤမးလၢ ဘူးထီၣ်လၢအနံၣ် 30 ဃၣ်ဃၣ်လံမ့ၢ်နီၤ. ဘၣ်မနုၤဃိဖဲန့ၣ်ခါ ယကအိၣ်လီၤ 6 နံၣ် 7 နံၣ်စ့ၢ်ကီးလီၤထံၣ်ဧါ, အိၣ်ခံတီၤသၢတီၤသ့ၣ်နီၤ. အဃိန့ၣ် ကဲဒီပုၢ်ဝဲၢ် သုဒိကနၣ်ဝဲဒၣ်တၢ်မၤသးဝဲအံၤမုာ်ဧါနီၤ, မ့ၢ်ဒၣ်တၢ်နီၢ်ကီၢ်လီၤ. ဒီးခီဖျိလၢတနံၤညါအံၤတၢ်မၤအါသပှၢ်နီၤ, ယမၤပျီဟံၣ်နီၤ, ပျီဟံၣ်ပျီဃီလဲၤပှ့ၤတၢ်နီၤ. အဃိန့ၣ် ယကကွၢ်ဝဲဒၣ် story အဂၤတချုးဘၣ်အဃိန့ၣ် ဆ့ၣ်နီၤဒီးယနီၣ်ထီၣ်ဘၣ်ယသကိးမုၣ်တဂၤအံၤမ့ၢ်နီၤ. အဃိန့ၣ် ယဆၢတဲာ်လၢယကတဲပျးဝဲဒၣ်သု အဝဲန့ၣ် တၢ်မၤသးနီၢ်ကီၢ်ဝဲလၢအပာ်ဃုာ်ဝဲဒၣ်ယၤတစဲးဖိက့မ့ၢ်နီၤ. ဒ်လဲၣ်ဂ့ၤသ့ၣ် ယသးဘၣ်ဒိမ့ၢ်နီၤ, ယတဲပျးခါန့ၣ် ယသ့ၣ်နီၣ်ဘၣ်ယသကိးမုၣ်မ့ၢ်နီၤ, ယသ့ၣ်နီၣ်ဘၣ်သပှၢ်လီၤ. အမံၤအနီၢ်ကီၢ်န့ၣ် တမ့ၢ်ဒၣ်န့ၢ်န့ၢ်ဘၣ်, နာ်က့န့ၢ်ပာ်လီၤ, နာ်က့တတဲပျးသုခဲလၢာ်ခဲဆ့ဘၣ်နီၤ. အမံၤအဆိကတၢၢ်တဖျၢၣ်န့ၣ်ကဲန့ၢ်မ့ၢ်နီၤ. ကဲ, သုကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤ comment, subscribe ဝဲဒၣ်လၢ YouTube channel, follow ဝဲဒၣ် Facebook page န့ၣ်တက့ၢ်.